ပသးအိၣ်မၤလီၤတံၢ်က့ၤ ပကစၢ်ယွၤ လၢဟဲလီၤ ဒီးအမံၤလၢအ့မၤနူၤအ့လးတဂၤန့ၣ် တမ့ၢ်လၢအဝဲဒၣ် အၢၣ်လီၤတၢ်မး ပဝဲသ့ၣ်တဖၣ် အိၣ်ဒီးပှၤန့ၣ် ပဝဲသ့ၣ်တဖၣ်ပပျၢၢ်ဘၣ်န့ၣ်တမ့ၢ်ဘၣ်. လၢမိၢ်ပၢ်လၢပျၢၤသ့ၣ်တဖၣ်အစိၤဒၣ်လဲာ်န့ၣ် မ့ၢ်ကစၢ်တဂၤလၢအိၣ်တ့ၢ်ဒီးပမိၢ်ပၢ်ဖံဖုသ့ၣ်တဖၣ်န့ၣ်လီၤ. အဃိတဂီၤညါအံၤ လၢဂီၤထၢၣ်သၢတၢ်ဘူၣ်တၢ်ဘါန့ၣ် ယအဲၣ်ဒိးဒုးသ့ၣ်နီၣ်ထီၣ်က့ၤ အဖိအလံၤ ယွၤအပှၤဃုထၢသ့ၣ်တဖၣ် လၢအယၢၤထီၣ်ဝဲဒၣ် ကစၢ်အတၢ်အိၣ်ဒီးအီၤ, ကစၢ်အတၢ်မၤစၢၤအီၤ, ကစၢ်အတၢ်မၤတၢ်လၢအဝဲသ့ၣ်တဖၣ်အဘၢၣ်စၢၤန့ၣ်လီၤ. အဃိန့ၣ် တနံၤအံၤလံာ်စီဆှံတၢတဆၢ လၢဂီၤဒီးဆၢကတီၢ်နၣ်ရံၣ် ပကဟံးန့ၢ်သးတၢ်ဂံၢ်တၢ်ဘါန့ၣ် လံာ်ယိၤၡူအဆၢဒိၣ် 3 အဆၢဖိ 10, လံာ်ယိၤၡူအဆၢဒိၣ် 3 အဆၢဖိ 10 န့ၣ် စီၤယိၤၡူ အဝဲဒၣ်စးထီၣ်ဖီၣ်ဖီၣ်ထီၣ်တၢ်မၤတဘျီဃီန့ၣ် တၢ်ကတိၤလၢအကတိၤဝဲ ဆူပှၤဂီၢ်မုၢ် အဃိတနံၤအံၤလၢဂီၤခီသီသီန့ၣ် တၢ်ကတိၤလၢကစၢ်ယွၤအကတိၤတၢ်ဒီးပှၤ တဲဝဲဒၣ်ဒ်လဲၣ်. ဒီးစီၤယိၤၡူစံးဝဲဒၣ်, လၢတၢ်အံၤသုကသ့ၣ်ညါ လၢကစၢ်မူ ကစၢ်မူ အိၣ်ဝဲလၢသုကျါ လၢသုမဲာ်ညါ, လၢကဟီထီၣ်ကွံာ်သပှၢ်ကတၢၢ်ပှၤကနၤဧၣ်ဖိ ဒီးပှၤဃ့သးဖိ, ပှၤဃ့ဝံဖိ, ပှၤပရစၢ်ဖိ, ဒီးပှၤကံကးဖိ, ဒီးပှၤအမိၢ်ဖိ, ဒီးပှၤယဘူၣ်ဖိန့ၣ်လီၤ. တနံၤညါအံၤတၢ်လၢပအဲၣ်ဒိးဒုးသ့ၣ်နီၣ်ထီၣ်က့ၤန့ၣ် ယသ့ၣ်ညါကစၢ်အမူတဂၤအိၣ်ဒီးသုဒီးလဲၤတၢ်ဒီးသုလီၤ. လံာ်စီဆှံခံဆၢတဆၢ လၢပဝဲသ့ၣ်တဖၣ်ပကဟံးန့ၢ် ဒီးမၤလိသကိးအီၤ လၢဂီၤဒီးဆၢကတီၢ်နၣ်ရံၣ်န့ၣ် လံာ် 1 စီၤပၤအဆၢဒိၣ်, ပကထံၣ်ဘၣ် 1 စီၤပၤအဆၢဒိၣ် 18 အဆၢဖိ 37, 1 စီၤပၤအဆၢဒိၣ် 18 အဆၢဖိ 37 န့ၣ် ပကထံၣ်ဘၣ်ဝဲဒၣ် ဝံအ့လံယၤ ယွၤအပှၤဒိးဖှူသး, 18 အဆၢဖိ 37 န့ၣ် တဲဝဲဒၣ်ဒ်လဲၣ်. ဒိကနၣ်ယကလုၢ်ယွၤဧၢ, ဒိကနၣ်ယကလုၢ်, ဒ်သိးပှၤဂီၢ်မုၢ်ကသ့ၣ်ညါ လၢနမ့ၢ်ကစၢ်ယွၤ, ဒီးလၢနဘိးဃာ်ကဒါက့ၤအသးလံန့ၣ်တက့ၢ်. တနံၤညါအံၤ ပကမၤလိသကိးတၢ်ဂ့ၢ်သၢထံၣ် လၢခရံာ်အိၣ်ဖျဲၣ်အနံၤအံၤ, ဒီးဒ်မ့ၢ်ဒၣ်ဂီၤထၢၣ်သၢတၢ်ဘါအံၤ ကစၢ်ယွၤအိၣ်ဒီးတၢ်အၢၣ်လီၤလၢပဝဲလၢဟဲသုးဘူးသးဆူအကိးဂၤဒဲးန့ၣ်လီၤ. တၢ်ဂ့ၢ်တၢတထံၣ် လၢကစၢ်ယွၤလၢ စီၤယိၤၡူစံးဝဲလၢယွၤလၢအမူဒီးအိၣ်ဒီးပှၤဒီးအိၣ်လၢပမဲာ်ညါ, ဝံအ့လံယၤစံးဝဲဒၣ် ကစၢ်လၢအဒိကနၣ်ယကလုၢ်ဒီးတမၤကဒံကဒါဝဲဒၣ် လၢအဃၣ်ဝဲဒၣ်အသး လၢပှၤဂီၢ်မုၢ်ကိးဂၤဒဲးအတၢ်ကိးထီၣ်အီၤန့ၣ်, တနံၤအံၤပကမၤလိသကိးတၢ်ဂ့ၢ်ဖိသၢခါ, တၢတခါ ဒ်မ့ၢ်ဝဲဒၣ် အ့မၤနူၤအ့လးန့ၣ်လီၤ. ဖဲယၡါယၤအဆၢဒိၣ် 7 အဆၢဖိ 14 ဒီး ပကထံၣ်အီၤဖဲန့ၣ်တဘျီ, ဖဲမးသဲအဆၢဒိၣ် 1 အဆၢဖိ 23 န့ၣ် ပကထံၣ်ဘၣ်အီၤဖဲန့ၣ်တဘျီ, ကွၢ်ကွၢ်, ပမုၣ်ကနီၤတဂၤကဒၢထီၣ်ဝဲ, ဒီးနဘၣ်ယုၢ်အမံၤလၢ အ့မၤနူၤအ့လးန့ၣ်လီၤ. အ့မၤနူၤအ့လးအခီပညီန့ၣ်မ့ၢ်ဒၣ် ယွၤအိၣ်ဒီးပှၤလီၤ. တနံၤညါအံၤ ကစၢ်ယွၤအတၢ်အိၣ်ဒီးပဝဲသ့ၣ်တဖၣ်အံၤန့ၣ် ပဝဲသ့ၣ်တဖၣ်ပပျၢၢ်ဘၣ်အီၤဒ်လဲၣ်. ကစၢ်ယွၤအတၢ်အိၣ်ဒီးပှၤန့ၣ် ပဝဲသ့ၣ်တဖၣ်ပပျၢၢ်ဘၣ်အီၤဒ်လဲၣ်. ပမ့ၢ်ကွၢ်ဒၣ်လၢလံာ်စီဆှံပူၤန့ၣ် ကစၢ်ယွၤန့ၣ် အဝဲဒၣ်တ့လီၤပှၤ, ဒ်ပမ့ၢ်ကွၢ် 1 မိၤၡ့အဆၢဒိၣ် 2 အဆၢဖိ 7 န့ၣ် အဝဲဒၣ်တ့လီၤဝဲဒၣ်ပှၤဒ်သိးအက့ၢ်အဂီၤဖဲန့ၣ်န့ၣ်ဖျါလံနီၤ. အဂ့ၢ်ဒ်လဲၣ်, တ့လီၤပှၤ တတ့လီၤပှၤဒ်တၢ်အဂၤဘၣ်, တ့လီၤပှၤဒ်အဂီၢ်န့ၣ် အဲၣ်ဒိးတဲဝဲဒၣ် ကိးဆၢကိးကတီၢ်ဒဲးန့ၣ် ပရ့ဒီးအီၤသ့, ဒီးအဝဲဒၣ်ရ့ဒီးပှၤသ့. အခီပညီန့ၣ် ကစၢ်လၢအိၣ်ဒီးပှၤတကးဒံးဘၣ်န့ၣ် တၢ်လၢအိၣ်ဒီးလၢမ့ၢ်ဒၣ်သး, လၢမ့ၢ်ဒၣ် spirit, လၢမ့ၢ်ဒၣ်သးတခါအံၤ အဝဲဒၣ်ပၢနုာ်ဝဲဒၣ်လၢပပူၤဒ်မ့ၢ်ဒၣ်မလဲၣ်, တၢ်မူအသါလၢအိၣ်ဒီးယွၤအံၤန့ၣ် ပၢနုာ်ဝဲဒၣ်လၢပပူၤန့ၣ်လီၤ. အဃိတနံၤအံၤကစၢ်ယွၤအိၣ်ဒီးပှၤ, ပသ့ၣ်ညါဝဲဒၣ်အဘူးကတၢၢ် သ့လၢတၢ်မနုၤလဲၣ်. ပမ့ၢ်ကွၢ်ဝဲဒၣ် ကစၢ်ယွၤလၢအဟ့ၣ်ပှၤတၢ်သါအံၤန့ၣ်, ဒ်သိးပကသ့ၣ်ညါအတၢ်အိၣ်ဒီးပှၤ, အတၢ်အိၣ်ဒီးပှၤန့ၣ် ပကထံၣ်ဘၣ်ပှၤအသံသ့ၣ်တဖၣ်လၢပသိးပကျါ, လၢပခိၣ်ပဃၢၤ, ပကထံၣ်ဘၣ်အဝဲသ့ၣ်တဖၣ်ဘၣ်မနုၤအဃိသံလဲၣ်. အဂ့ၢ်ဒ်လဲၣ်, ကစၢ်ယွၤအတၢ်သါလၢအဟ့ၣ်အီၤအံၤန့ၣ် ကစၢ်ယွၤဟံးက့ၤအဃိန့ၣ်လီၤ. အဃိန့ၣ် တနံၤအံၤကစၢ်ယွၤအတၢ်အိၣ်ဒီးပှၤလၢလံာ်စီဆှံပူၤ ပမ့ၢ်ကွၢ်ဝဲဒၣ်ဖဲ လံာ်ဒၤနံးယ့လးအဆၢဒိၣ် 3 န့ၣ် ပကထံၣ်ဘၣ်ဝဲဒၣ် ပှၤသၢဂၤလၢအမ့ၢ်ဒၣ် စီၤမ့ၡး, စီၤၡၤဒြး, စီၤအၤဘ့းဒၤနကိၣ် အတၢ်အိၣ်မူန့ၣ် ပကထံၣ်ဖျါဝဲဒၣ်ဖျိဖျိဖျါဖျါလၢ အဝဲသ့ၣ်တဖၣ် မ့တမ့ၢ်အထံအကီၢ်, မ့တမ့ၢ်စ့ၢ်ကီး ပှၤသ့ၣ်တဖၣ်လၢအဝဲသ့ၣ်တၢ်ဘူၣ်တၢ်ဘါအဆၢကတီၢ်ဒၣ်လဲာ် ကစၢ်ယွၤအတၢ်အိၣ်ဒီးအီၤဖဲအဝဲသ့ၣ်အိၣ်ဒီးကစၢ်ယွၤန့ၣ်လီၤ. အဃိပကကွၢ်ဒၣ်ဖဲလံာ်ဒၤနံးယ့လးအဆၢဒိၣ် 3 ဖဲန့ၣ် ပကထံၣ်ဘၣ်ဝဲဒၣ် စီၤမ့ၡး, စီၤၡၤဒြး, စီၤအၤဘ့းဒၤနကိၣ် အဝဲသ့ၣ်တဖၣ် ဖဲကဘၣ်တၢ်တ့ၢ်လီၤလၢမ့ၣ်အူ လၢအကိၢ်ဝဲဒၣ် ပှၤမၤကိၢ်ဒီးအီၤ 70 အဆၢကတီၢ်န့ၣ် အဝဲသ့ၣ်တဲဝဲဒၣ် ပကထံၣ်ဘၣ်ဝဲဒၣ် လၢအဝဲသ့ၣ်တဲဝဲဒၣ် ပကစၢ်လၢပမၤအတၢ်တထံၣ်ဃီတဂၤန့ၣ် ပကဘူၣ်ထီၣ်ဘါထီၣ်အီၤန့ၣ်လီၤ. မ့မ့ၢ်ကစၢ်အဂၤဒီး ပတဘူၣ်ထီၣ်ဘါထီၣ်ဘၣ်. ဖဲန့ၣ်စီၤပၤန့ၣ်အသးဒိၣ် အဃိသတးန့ၣ် ပကထံၣ်ဘၣ်လၢ 17 န့ၣ်တဲလဲၣ်, ပကစၢ်လၢပမၤအတၢ်တဂၤန့ၣ် မၤပူၤမၤဖျဲးပှၤဒီး မ့ၣ်အူကဲတဖၣ် မ့ၣ်အူကဲအဖၣ်ကပူၤသ့ ဒီးကမၤပူၤဖျဲးပှၤလၢနစုပူၤလီၤ. အခီပညီန့ၣ် တနံၤညါအံၤန့ၣ် တၢ်ဒိၣ်န့ၢ်စီၤပၤတအိၣ်ဘၣ်. တၢ်ကိၢ်န့ၢ်မ့ၣ်အူ ဒီးပှၤထူၣ်ဖျဲးထီၣ်လၢမ့ၣ်အူတခါအံၤအပူၤတအိၣ်ဝဲဘၣ်. ဘၣ်ဆၣ်တနံၤအံၤကစၢ်ယွၤအကလုၢ်ကထါအိၣ်ဝဲဒၣ် ဖဲယၡါယၤ 43 အဆၢဖိ 2 န့ၣ်တဲလဲၣ်, နမ့ၢ်ခီဂာ်မ့ၣ်အူမ့ၢ်ဂ့ၤ, မ့ၣ်အူတကိးဃံကိးဃၢၤဘၣ်နၤဘၣ်. နမ့ၢ်ခီဂာ်ထံမ့ၢ်ဂ့ၤ, ထံတဒိၣ်ဘၢဘၣ်နၤဘၣ်န့ၣ် ကစၢ်ယွၤအတၢ်အၢၣ်လီၤအိၣ်တမ့ၢ်. တနံၤညါအံၤ ကစၢ်ယွၤအတၢ်အၢၣ်လီၤအိၣ်ဒ်လဲၣ်, ပကတိၢ်, ပကပၢနုာ်ဃာ်အီၤလၢပပူၤ ပကပၢနုာ်ဃာ်လၢပပူၤ, ဒီးတၢ်အၢၣ်လီၤလၢကစၢ်ယွၤအၢၣ်လီၤန့ၣ် ပသုတပာ်လၢၤလၢအအံၤ စီၤမ့ၡး, စီၤၡၤဒြး, စီၤအၤဘ့းဒၤနကိၣ်အဂီၢ်လၢၤတဂ့ၤ. ပသုတပာ်လၢၤအီၤလၢပှၤလၢလံာ်စီဆှံသ့ၣ်တဖၣ်အပူၤလၢၤတဂ့ၤ. မ့ၢ်တခီပကပာ်လၢယွၤအတၢ်အၢၣ်လီၤခဲလၢာ်န့ၣ် မ့ၢ်လၢယဂီၢ်လီၤ. ပမ့ၢ်ပာ်အီၤဒ်န့ၣ်န့ၣ် တနံၤညါအံၤ ပှၤလၢအတပာ်သ့ၣ်တဖၣ်ဒ်တမ့ၢ်ကပျၢၤဘၣ်ဘၣ်. ပှၤလၢအပာ်သ့ၣ်တဖၣ်ဒ်ကပျၢၤဘၣ်ဝဲသပှၢ်တၢၢ်လီၤ. အဃိန့ၣ် ပကထံၣ်ဘၣ်ဒၣ် ပှၤတ့ၢ်လီၤအီၤန့ၣ် လံာ်စီဆှံတဲဒၣ် ပှၤလၢအတ့ၢ်လီၤအီၤသ့ၣ်တဖၣ်ဒၣ်လဲာ် မ့ၣ်အူပျ့ၤဘၣ်အီၤဒီးသံ ဘၣ်ဆၣ်အဝဲသ့ၣ်တဖၣ်လီၤဝဲဒၣ်လၢမ့ၣ်အူလၢအကိၢ်ကတၢၢ်တခါအံၤအပူၤန့ၣ် ကစၢ်ယွၤအကလုၢ်တီဧါ. မ့ၣ်အူကိၢ်န့ၣ်ကစၢ်ယွၤပျံၤတမ့ၢ်, မ့မ့ၢ်ဒီးပှၤကညီဒ်ပျံၤသၢ. ဘၣ်ဆၣ်ပကထံၣ်ဘၣ်ဝဲဒၣ် ကစၢ်ယွၤလၢအၢၣ်လီၤတၢ်ဒီးအီၤန့ၣ် ပှၤတ့ၢ်လီၤပှၤသၢဂၤလီၤ. ဘၣ်ဆၣ်တနံၤအံၤ စီၤပၤထံၣ်ဝဲဒၣ်လၢပှၤအိၣ်လွံၢ်ဂၤနီၤ. ပှၤလွံၢ်ဂၤတဂၤန့ၣ် တီဒီးအတၢ်အၢၣ်လီၤလၢအဟ့ၣ်နၤထီဘိန့ၣ်လီၤ. အဃိန့ၣ်တနံၤအံၤ အ့မၤနူၤအ့လး, ကစၢ်ယွၤန့ၣ်တီဒီးနၤ လၢနတီဒီးအီၤလၢအတၢ်အၢၣ်လီၤအထူအယိာ်ဖီခိၣ်လၢမ့ၣ်အူကျါစ့ၢ်ကီး ပှၤလွံၢ်ဂၤဟဲထီၣ်ဝဲဒၣ်န့ၣ်လီၤ. တနံၤညါအံၤ တမ့ၢ်ထဲလံာ်စီဆှံပူၤဘၣ်နီၤ. ယနီၢ်ကစၢ်ဒၣ်ယဲ ယလဲၤခီဖျိဘၣ် ဖဲယလီၤအုးလၢထံအဖီလာ်ခါဒၣ်လဲာ်န့ၣ် မတၤမးမၤစၢၤယၤတသ့ဘၣ်. ယအိၣ်လၢထံအဖီလာ်အိၣ်လံနၣ်ရံၣ်ဝဲးလံ. ထံအိၣ် 18 ပ့ၤ, မတၤမးတထံၣ်ဘၣ်, မတၤမးမၤစၢၤယၤတသ့ဘၣ်အဆၢကတီၢ်န့ၣ်, တနံၤညါအံၤ ဖဲယကိးထီၣ်တၢ်သးကညီၤလၢကစၢ်ယွၤဧၢ, ယတအဲၣ်ဒိးသံဒံးဘၣ်န့ၣ်, ကစၢ်ယွၤလၢအတီဒီးအတၢ်အၢၣ်လီၤလၢစီၤမ့ၡး စီၤၡၤဒြး စီၤအၤဘ့းဒၤနကိၣ်န့ၣ်, ကစၢ်ယွၤတီဒီးယၤ စံးယၤဖိခွါ လဲၤဆူမဲာ်ညါ, မ့ၢ်လံကစၢ်ဧၢ, နမၢယလဲၤဆူမဲာ်ညါ ထံကျါ ယပိာ်ထံတဘၣ်ဘၣ်, ယတထံၣ်စ့ၢ်ကီးတၢ်ဘၣ်, ဘၣ်ဆၣ်ဒ်အဝဲတဲနၤအသိး တနံၤညါအံၤ လိၣ်ထံထံတထံၣ်ထံၣ် မ့ၢ်တဲနၤလဲၤ, အဂ့ၢ်ဒ်လဲၣ်, အဝဲအတၢ်အိၣ်ဒီးနၤန့ၣ် နကထံၣ်လီၤ. မတၤမးတထံၣ်ထွဲပှၤဘၣ်. ဘၣ်ဆၣ်တနံၤအံၤကစၢ်ယွၤန့ၣ်ထံၣ်ပှၤလၢထံပျၢ် 18 ပ့ၤန့ၣ် phone တမံလၢၤဘၣ်. မတၤမးမၤစၢၤပှၤတသ့လၢၤဘၣ်. ပှၤလၢအယူၤထံဒၣ်လဲာ် 18 ပ့ၤန့ၣ် အဝဲသ့ၣ်ယူၤဝဲဘၣ်ယူၤဒီးဝၤ. ဘၣ်ဆၣ်ကစၢ်ယွၤလၢအတီဒီးအတၢ်အၢၣ်လီၤလၢ အ့မၤနူၤအ့လးန့ၣ် ထဲမ့ၣ်အူပူၤတမ့ၢ်ဘၣ်, ထဲထံကျါတမ့ၢ်ဘၣ်, လၢတၢ်လီၢ်ကိးပူၤဒဲးန့ၣ် တဲဒၣ် ဟဲဝဲဒၣ်ဒ်သိးကအိၣ်ဒီးပှၤ God with us လၢကအိၣ်ဒီးပှၤန့ၣ်လီၤ. အဃိသတးတနံၤအံၤနအိၣ်လၢတၢ်လီၢ်ဖဲလဲၣ်, ကစၢ်ယွၤဟဲဝဲဒၣ်လၢကအိၣ်ဒီးနၤန့ၣ်လီၤ. ယနီၢ်ကစၢ်ဒၣ်ယဲ, ယဟဲက့ၤဖျိးထီၣ်လၢထံကျါအနီၢ်နီၢ်န့ၣ်, ယဆိကမိၣ်ယကက့ၤဖျိးလၢထံခၢၣ်ခိၣ်လီၤ. ဘၣ်ဆၣ်ယလဲၤတုၤလၢထံခၢၣ်သး, လၢပှၤဖိးဃာ်ဝဲဒၣ်ဟီၣ်ခိၣ်တလိၣ်ဒီး ယဟဲက့ၤဖျိးထီၣ်ဝဲဒၣ်ဖဲန့ၣ်န့ၣ်လီၤ. တနံၤညါအံၤကစၢ်ယွၤပာ်မူယၤ, ဒီးယဲဒ်ယပျၢၤဘၣ်ဒၣ်ဂ့ၤဂ့ၤကလဲာ်လၢ ယသးတဘီဂ့ၤတဘီဂ့ၤန့ၣ် ကသံၣ်သရၣ်ဟ့ၣ်တသ့ဘၣ်. ယသးတဘီဂ့ၤတဘီဂ့ၤ ယမိၢ်ယပၢ်ဟ့ၣ်ယၤတသ့ဘၣ်. ကစၢ်ယွၤလၢအအိၣ်ဒီးယၤတဂၤအံၤ ဟ့ၣ်ယၤတၢ်သးတဘီဘၣ်တဘီအဃိန့ၣ်, တနံၤညါအံၤ ပကသါသကိးလၢကစၢ်ယွၤလၢအအိၣ်ဒီးပှၤ သါလၢကစၢ်ယွၤအဂီၢ်န့ၣ်တက့ၢ်. အဂ့ၢ်ဒ်လဲၣ်, အ့မၤနူၤအ့လးယွၤန့ၣ် မ့ၢ်တၢ်အုၣ်အသးလၢယဂီၢ်, မ့ၢ်တၢ်အုၣ်သးလၢလံာ်စီဆှံပူၤ, ကမ့ၢ်စ့ၢ်ကီးတၢ်အုၣ်သးလၢပဝဲလၢအနာ်အဝဲဒၣ်အကလုၢ်ကထါကိးဂၤဒဲးန့ၣ်လီၤ. ခံထံၣ်တထံၣ်, ကစၢ်ယွၤလၢအမူဝဲတဂၤန့ၣ်, ပမ့ၢ်ကွၢ်ဖဲ 1 ၡမူၤအ့လးအဆၢဒိၣ် 7 အဆၢဖိ 12 န့ၣ်, အၢၣ်လီၤတၢ်ဒီးပှၤလၢအမ့ၢ်အ့ဘ့န့စၢ်, မုၢ်ကၢၢ်တခါန့ၣ် အံၤမၤနူၤအ့လး, အခ့တခါန့ၣ် အ့ဘ့န့စၢ်, လၢအမ့ၢ်ဒၣ်မနုၤလဲၣ်, ယွၤမၤစၢၤပှၤထီဘိန့ၣ်လီၤ. တၢ်လၢကစၢ်ယွၤန့ၣ် မ့ၢ်ကစၢ်ယွၤတဂၤလၢအမၤစၢၤပဝဲသ့ၣ်တဖၣ် ထီဘိတဘိယူၢ်ဃီလီၤ. ပမ့ၢ်ကွၢ်လၢလံာ်စီဆှံပူၤစ့ၢ်ကီး တၢ်အုၣ်သးအိၣ်အသိးန့ၣ်, တနံၤညါအံၤလၢပဝဲပတၢ်အိၣ်မူပူၤစ့ၢ်ကီး ကစၢ်ယွၤမၤစၢၤပှၤထီဘိလီၤတမ့ၢ်ဧါ. အဂ့ၢ်ဒ်လဲၣ်, အဝဲအမံၤကိးဂၤန့ၣ်မ့ၢ်ဒၣ် အ့ဘ့န့စၢ်, အခီပညီန့ၣ်မ့ၢ်ဒၣ် ယွၤမၤစၢၤပှၤတုၤခဲကနံၣ်အံၤန့ၣ်လီၤ. ပှၤအံၣ်စရ့လးဖိသ့ၣ်တဖၣ် ဖဲပှၤဖလ့ၡသးဖိသ့ၣ်တဖၣ်ဟဲကဝီၤဃာ်အီၤ, ကဃ့ၢ်ဒ်လဲၣ်ဃ့ၢ်တပူၤလၢၤဘၣ်. ဖဲန့ၣ်တၢ်မၤစၢၤအိၣ်တ့ၢ်ဒၣ်တခါလၢလဲၤဝဲဒၣ်လၢဝံအအိၣ်ဒီးတဲဒၣ်, နဘါထုကဖၣ်လၢပဂီၢ်န့ၣ်ဆိတ့ၢ်တဂ့ၤ, ဖဲန့ၣ်ဝံတဲအီၤကိၢ်တဂ့ၤ, လၢမံးပၤဒီးၡ့ၣ်ဘၢၣ်စၢၤန့ၣ် အဝဲဒၣ်ဟံးထီၣ်ဝဲဒၣ်လၢၢ်တဖျၢၣ် ဒီးအဝဲဒၣ်လုၢ်ထီၣ်တၢ်, ဒီးဘါထုကဖၣ်တၢ်ဒီးစံးဝဲဒၣ်ဒ်အံၤ, အ့ဘ့န့စၢ်, ယွၤမၤစၢၤပှၤခဲကနံၣ်အံၤလီၤန့ၣ် ပကထံၣ်ဘၣ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်အတၢ်ပျံၤ, ဒီးပှၤအံၣ်စရ့လးဖိသ့ၣ်တဖၣ်အတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်ခဲလၢာ်န့ၣ် တုၤကစၢ်ယွၤမၤစၢၤအီၤလံန့ၣ် ပကထံၣ်ဘၣ်အဒုၣ်ဒါသ့ၣ်တဖၣ် ယွၤမၤသီၣ်ဝဲဒၣ်လီသ့ၣ်တဖၣ်ဘျီန့ၣ် ပကထံၣ်ဘၣ်လၢအဝဲသ့ၣ်က့ၤဝဲဒၣ်တကးဒံးဘၣ် လံာ်စီဆှံပူၤ အဝဲသ့ၣ်တဟဲက့ၤဒၣ်လဲာ်ဆူအံၣ်စရ့လးအကီၢ်ဃၢၤဘၣ်န့ၣ်လီၤ. အဃိတနံၤအံၤနလိၣ်တၢ်မၤစၢၤဧါ. ကစၢ်ယွၤမ့ၢ်ပှၤတဂၤလၢအကွၢ်လီၤနၤထီဘိ လၢအဝဲဒၣ်ကမၤစၢၤနၤန့ၣ်လီၤ. ပကထံၣ်ဘၣ်စီၤပ့းတရူး ဖဲအဝဲဒၣ်လဲၤတၢ်လၢထံဖံးခိၣ် ဖဲအကွၢ်တၢ်ဒီးကစၢ်ယွၤအခါန့ၣ် လဲၤတၢ်သ့န့ၣ်လီၤ. ဘၣ်ဆၣ်ဖဲအကွၢ်တၢ်ကပၤအခါန့ၣ် အဝဲဒၣ်လီၤတဲာ်လၢတၢ်ကပၤအဃိန့ၣ်လီၤ. အဃိတနံၤအံၤပတၢ်ကွၢ်မ့ၢ်တၢ်လၢအရ့ဒိၣ်န့ၣ်လီၤ. နကွၢ်မတၤလဲၣ်. နမ့ၢ်ကွၢ်တၢ်ကပၤ နလီၤတဲာ်လၢတၢ်ကပၤအဃိလီၤ. နမ့ၢ်ကွၢ်ကစၢ်ယွၤဒီး နတလီၤတဲာ်နီတဘျီဘၣ်. ဘၣ်ဆၣ်ဖဲနလီၤတဲာ်န့ၣ် ကစၢ်ယွၤ ဖဲစီၤပ့းတရူးယူာ်ဃီၤအစုတချုးတုၤန့ၣ် အဝဲယူာ်ဃီၤဝဲဒၣ်အစုလၢကမၤစၢၤပှၤထီဘိန့ၣ်လီၤ. တၢ်လၢပမိၢ်ပပၢ်န့ၣ် ထီဘိဆိကမိၣ်ဒၣ်တၢ်လၢကဘၣ်မၤန့ၢ်အဖိအတၢ်မနုၤလဲၣ်န့ၣ်လီၤ. အဂ့ၢ်ဒ်လဲၣ်, တနံၤအံၤကစၢ်ယွၤလၢအမ့ၢ်ဝဲဒၣ် ပှၤလၢအတ့လီၤပမိၢ်ပပၢ်တဂၤန့ၣ် ကလုၢ်ကထါစံးဝဲဒၣ်ဒ်လဲၣ်, ဒ်ပၢ်တဂၤဖိမ့ၢ်ဃ့အီၤကိၢ်ဒီးဟ့ၣ်ဝဲဒၣ်လၢလၢၢ်အိၣ်တဂၤဂၤ, ယဲလၢယမ့ၢ်သုပၢ်ဒီးသုကစၢ်အံၤ, သုမ့ၢ်ဃ့တၢ်မၤစၢၤလၢယၤ, ယတလဲၤကပာ်နီတဘျီဘၣ်. အဃိန့ၣ် တနံၤအံၤကစၢ်ယွၤအမံၤ လၢအမ့ၢ်အ့ဘ့န့စၢ်, ယွၤမၤစၢၤပှၤအံၤန့ၣ် မ့ၢ်ဝဲဒၣ်အဝဲဒၣ်အမံၤ, အဂ့ၢ်ဒ်လဲၣ်, မူလၢကမၤစၢၤပှၤကိးဆၢကိးကတီၢ်ဒဲးန့ၣ်လီၤ. အဃိန့ၣ် တနံၤညါအံၤတမ့ၢ်ထဲ ပဝဲသ့ၣ်တဖၣ် ပမ့ၢ်တၢ်အုၣ်သးကွံာ်ဝဲဒၣ်အါမံၤလၢကစၢ်ယွၤ မၤစၢၤပှၤလၢတနံၤဘၣ်တနံၤ ပတၢ်အိၣ်မူပူၤန့ၣ် ကအိၣ်ဝဲဒၣ်အါမးန့ၣ်လီၤ. ယသ့ၣ်နီၣ်ထီၣ်က့ၤ ပတံၤသရၣ်ဒိၣ်အီနၢညိ အဝဲသ့ၣ်တဖၣ်ကလဲၤဝဲဒၣ်လၢ ချောင်းသာ ဖဲန့ၣ်န့ၣ် အဝဲသ့ၣ်တဲဝဲဒၣ်ဒ်လဲၣ်, လဲၤဖၠးဝဲဒၣ်ကါလဲၤမၤဒီးလဲၤဝဲဒၣ်စဲၤခံ ဘၣ်ဆၣ်ကါတခိၣ်လဲၤပူၤကွံာ်ဒီး အဝဲသ့ၣ်ဘၣ်ငါဝဲဒၣ် ဘၣ်ဒိးထီၣ်ဒၣ်သိလ့ၣ်သီတခိၣ်လီၤ. ဖဲအဝဲသ့ၣ်တဖၣ် ဒိးထီၣ်ဒၣ်သိလ့ၣ်သီတခိၣ်ဒီးလဲၤဝဲဒၣ်တုၤလၢကစၢၢ်ဖးထီန့ၣ် ထံၣ်ဝဲဒၣ်သိလ့ၣ်တခိၣ်လီၤတကျၢၤ ဒီးအဝဲသ့ၣ်တဖၣ်သံကွၢ်ဒၣ် သိလ့ၣ်တခိၣ်အံၤမ့ၢ်သိလ့ၣ်မနုၤလဲၣ်, တဲဒၣ်မူကသိလ့ၣ်လၢ စံတနၣ်ရံၣ်သိလ့ၣ်တခိၣ်န့ၣ်လီၤ. အိ ကစၢ်ယွၤဧၢ, နမ့ၢ်ကစၢ်တဂၤလၢ ကတဲာ်ကတီၤဆိတၢ်လၢပဝဲပဂီၢ်မးလဲၣ်. အဃိတနံၤညါအံၤ ယွၤအမံၤလၢအမ့ၢ်ဒၣ် အ့ဘ့းန့စၢ်န့ၣ် တနံၤညါအံၤအိၣ်ဒံးဧါ, အဝဲဒၣ်ကမၤစၢၤပှၤထီဘိတထံၣ်ဃီန့ၣ်လီၤ. သၢခါတခါ ဒီးအကတၢၢ်တခါန့ၣ် မ့ၢ်တၢ်အရ့ဒိၣ်လၢပဝဲကစၢ်ဖိမုၣ်ဖိခွါသ့ၣ်တဖၣ်အဂီၢ်, ဖဲပှၤအံၣ်စရ့လးဖိ 12 ဒူၣ် လီၤဖးလိာ်သးခံဒူၣ်တခီ, သၢခွံဒူၣ်တခီ, ဖဲယိၤၡူးအဆၢဒိၣ် 22 ပကထံၣ်ဘၣ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ် အဝဲသ့ၣ်ကဟဲက့ၤဝဲဒၣ်လၢအတၢ်န့ၢ်သါလၢစီၤမိၤၡ့ဟ့ၣ်အီၤလီၤ. တနီၤဒုကလဲၤဝဲဒၣ်ဆူ တၢ်န့ၢ်သါလၢစီၤယိၤၡူး ဟ့ၣ်သါအီၤလၢကစၢ်ယွၤကတဲာ်ကတီၤန့ၢ်အီၤ ပမ့ၢ်ကွၢ်ဒၣ်ဖဲ ယိၤၡူးအဆၢဒိၣ် 22 ဖဲန့ၣ် ပကထံၣ်ဘၣ်ဝဲဒၣ် တၢ်ဂ့ၢ်တခါ တၢ်နီၤဖးသၢထံၣ်တထံၣ်လၢအမ့ၢ်ဒၣ် ဧ့ဒၣ်န့ၣ်လီၤ. အအံၤမ့ၢ်ကစၢ်ယွၤအမံၤန့ၣ်လီၤ. တၢ်လၢဧ့ဒၣ်အခီပညီန့ၣ် မ့ၢ်ဝဲဒၣ်တၢ်မနုၤလဲၣ်, လၢသုဒီးပှၤပဘၢၣ်စၢၤန့ၣ် ကစၢ်ယွၤမ့ၢ်တၢ်အုၣ်အသးအဂ့ၤကတၢၢ်န့ၣ်လီၤ. ဘၣ်သ့ၣ်သ့ၣ်နၤဒီးယၤ ပသးကပှၢ်ဒီး ပသးတပှၢ်လၢပသံသ့လီၤမး, ပသးကပှၢ်ဒီးပကသံလီၤ. ဒ်န့ၣ်အသိးပမိၢ်ပပၢ်သ့ၣ်တဖၣ်အသးပှၢ်ထီၣ်ဒီးသံလီၤ. ဘၣ်ဆၣ်တနံၤညါအံၤ ပှၤအံၣ်စရ့လးဖိသ့ၣ်တဖၣ်တၢ်တခါ လၢပမၤလိန့ၢ်တၢ်န့ၣ် တၢ်လၢကစၢ်ယွၤလၢပဘါအီၤလၢအမ့ၢ်ယွၤလၢအမူဝဲဒၣ်န့ၣ် တမ့ၢ်ထဲမူလၢပဂီၢ်ဘၣ်, မူလၢပှၤကိးဂၤဒဲးအဂီၢ်. အဃိသတးပကထံၣ်ဘၣ်ဒၣ် ဧ့ဒၣ်န့ၣ် အခီပညီမ့ၢ်ဒၣ်တၢ်မနုၤလဲၣ်, လၢသုဒီးပှၤပဘၢၣ်စၢၤအံၤ ကစၢ်ယွၤမ့ၢ်တၢ်အုၣ်သးအဂ့ၤကတၢၢ်လီၤ. အဂ့ၢ်ဒ်လဲၣ် တၢ်ဂ့ၢ်တခါအံၤဟဲခီဖျိသးဝဲဒၣ် ဖဲပှၤခံဒူၣ်တဝာ်လၢအမ့ၢ်ဒၣ် မနၤၡ့, ပှၤရူၤဘ့ၣ်ဖိ ပှၤကးဖိဒီးပှၤမနၤၡ့ဖိတဝာ် ပှၤမနၤၡ့ဖိတခီဒူၣ်န့ၣ် အဝဲသ့ၣ်တဖၣ်ကဟဲက့ၤဝဲဒၣ်န့ၣ် စီၤယိၤၡူးမၢလီၤကၠၢကၠၢနးနး တဘၣ်သးပ့ၤနီၣ် စီၤမိၤၡ့မၢလီၤသုလၢတၢ်ပာ်ဒိၣ်ထူပာ်ဒိၣ်ယွၤတဂ့ၤနီၤ, ဒီးတဘၣ်သးပ့ၤနီၣ် ပမ့ၢ်ဒီပုၢ်ဝဲၢ်သ့ၣ်တဖၣ်တဂ့ၤ, အဂ့ၢ်ဒ်လဲၣ် ထံကျိတဘိအိၣ်လၢပဘၢၣ်စၢၤလံ. ဖဲအဝဲသ့ၣ်ဟဲက့ၤန့ၣ် သးပှၢ်သ့ၣ်တဖၣ်ဆိကမိၣ်ဝဲ မ့ၢ်ပကဘၣ်မၤတ့ၢ်တၢ်မနုၤတခါခါလဲၣ်. အဂ့ၢ်ဒ်လဲၣ် ပဘၢသ့ၣ်ပမ့ၢ်ဒီပုၢ်ဝဲၢ်လီၤ. ပမ့ၢ်ယွၤပှၤဃုထၢလီၤ. မုၢ်တနံၤပသးကပှၢ်လီၤ. တၢ်သ့ၣ်တဖၣ်အံၤ ပကဟ့ၣ်တ့ၢ်ပဖိသ့ၣ်တဖၣ်ဒ်လဲၣ်. တမ့ၢ်ထဲပဝဲပစိာ်မးယွၤမူဘၣ်, ပဖိသ့ၣ်တဖၣ်ကသ့ၣ်ညါကစၢ်ယွၤမူဝဲဒၣ်န့ၣ် အဝဲသ့ၣ်တဖၣ် ပကထံၣ်ဒံးဝဲဒၣ် လၢထံကျိယၤဒ့ၣ်လံတပၤန့ၣ် အဝဲသ့ၣ်သူၣ်ဝဲဒၣ်, တသူၣ်ဝဲဒၣ် ဒ်သိးက့ လွတ်လပ်ရေးကျောင်းတိုက် မး တသူၣ်တ့ၢ်ဝဲဒၣ် ပြတိုက် ဘၣ်, မ့ၢ်ဒီးသူၣ်ထီၣ်ဝဲဒၣ်တၢ်လုၢ်ဖးဒိၣ်တခါလီၤ. ပှၤခွံဒူၣ်တဝာ်နၢ်ဟူဝဲဒၣ်ဒီးသးဒိၣ်ဝဲ ပှၤတဖုအဲၣ်ဒိးဒုးအိၣ်ထီၣ်တၢ်ဘူၣ်တၢ်ဘါသီဟါသၢ, ဟဲကွၢ်ဝဲဒၣ် လၢခံ ပကသ့ၣ်ညါဘၣ် အဝဲသ့ၣ်သ့ၣ်ညါဝဲဒၣ် ပှၤခံဒူၣ်တဝာ်အံၤ ရှဲပၠးအီၤ မုၢ်တနံၤန့ၣ် ပဝဲသ့ၣ်တဖၣ် ပမ့ၢ်ဒီပုၢ်ဝဲၢ်န့ၣ် မတၤသးကဂဲၤဆၢထၢၣ်က့ၤလၢပဂီၢ်လဲၣ်. ပသးကပှၢ်ထီၣ်လီၤ. မုၢ်တနံၤန့ၣ် ပမ့ၢ်ယွၤပှၤဃုထၢန့ၣ် မတၤသးကတဲတ့ၢ်ပဖိပလံၤလဲၣ်. ဒီးဒိၣ်ဒီးကစၢ်ယွၤလၢပဘါအီၤတဂၤန့ၣ် မ့ၢ်ကစၢ်ယွၤလၢအမူလီၤန့ၣ် မ့ၢ်မတၤကအုၣ်တ့ၢ်အသးလဲၣ်. ပသးကပှၢ်ပကသံကွၢ်ဒဲးလီၤတမ့ၢ်ဧါ. အဃိသတးန့ၣ် ပသူၣ်ထီၣ်ဒၣ်တၢ်လုၢ်တခါအံၤ လၢပှၤကိးဂၤဒဲးကဟဲဒီးလုၢ်ထီၣ်ပာ်ထီၣ်တၢ်ဒီးကိးထီၣ်ဝဲဒၣ်ကစၢ်ယွၤလၢမၤစၢၤပှၤလၢပစိၤ မၤစၢၤပှၤလၢသုစိၤ, ကမၤစၢၤဒံးတၢ်အစိၤစိၤဃၣ်ဃၣ်ဒ် ဧ့ၤဘြံၤဆၢဒိၣ် 13 ဆၢဖိ 8, မဟါမဆါအစိၤစိၤဃၣ်ဃၣ် ယ့ၣ်ၡူးခရံာ်မ့ၢ်တၢ်ဒ်လီၢ်လီၢ်လီၤ. ကစၢ်ယွၤလၢအမ့ၢ်ဒၣ်တၢ်အခီၣ်ထံးဒီးတၢ်အကတၢၢ်န့ၣ် နၤနတမ့ၢ်တၢ်အခီၣ်ထံးတၢ်အကတၢၢ် နကမ့ၢ်တၢ်အခၢၣ်သးလီၤ. ဘၣ်ဆၣ်ကစၢ်လၢအမ့ၢ်တၢ်ခီၣ်ထံးတၢ်ခၢၣ်သးလၢပှၤကိးဂၤဒဲးအဂီၢ်န့ၣ် ပသူၣ်တ့ၢ်ဒၣ်ဧ့ဒၣ်န့ၣ်လီၤ. ဧ့ဒၣ်အခီပညီဒ်မ့ၢ်ဒၣ် လၢပှၤဒီးသု, လၢပှၤဒီးပဖိပလံၤ, လၢပှၤဒီးပမိၢ်ပၢ်ဖံဖုအဘၢၣ်စၢၤန့ၣ် ကစၢ်ယွၤမ့ၢ်တၢ်အုၣ်သး, ကစၢ်ယွၤမ့ၢ်တၢ်လီၤစိၤ, ကစၢ်ယွၤမ့ၢ်တၢ်စိာ်ခီအဂ့ၤကတၢၢ် လၢပဖိသ့ၣ်တဖၣ်အံၤအဂီၢ်န့ၣ်လီၤ. အဃိသတးန့ၣ် စီၤယိၤၡူတဲဝဲဒၣ်, ယသ့ၣ်ညါ ယွၤလၢအမူဝဲတဂၤ အိၣ်ဒီးပှၤ, ဒီးကဆှၢပှၤဆူတၢ်အိၣ်မူဆူညါန့ၣ်လီၤ. ယွၤအမံၤအိၣ်အါမးအကျါန့ၣ် တနံၤအံၤပဃုထၢဒၣ် တၢ်ကတိၤဖိသၢခါလၢပနၢ်ဟူအီၤညီနုၢ်လၢအမ့ၢ်ဒၣ်တၢ်မနုၤလဲၣ်, အံၤမၤနူၤအ့လး, ယွၤအိၣ်ဒီးပှၤလီၤ. တမ့ၢ်လၢမဟါကၢၣ်ဘၣ်, တနံၤညါအံၤ ဒီးကိးမုၢ်နံၤန့ၣ်လီၤ. ခံခါတခါ, ယွၤမၤစၢၤပှၤထီဘိန့ၣ်လီၤ. အ့ဘ့န့စၢ်, ကစၢ်ယွၤမၤစၢၤပှၤခဲအံၤ, ကမၤစၢၤပှၤထီဘိန့ၣ်လီၤ. အဂ့ၢ်ဒ်လဲၣ်, ကစၢ်ယွၤတဂၤလၢအသးအိၣ်ပှၤန့ၣ်လီၤ. သၢခါတခါဟ့ၣ်ဒၣ်, မ့ၢ်ပှၤအုၣ်သးအဂ့ၤကတၢၢ်လၢနစိၤ, မ့ၢ်ပှၤအုၣ်သးအဂ့ၤကတၢၢ်လၢနမိၢ်ပၢ်ဖံဖုစိၤလံၤ, ကအုၣ်စ့ၢ်ကီးအသးအဂ့ၤကတၢၢ်လၢ နဖိစိၤလံၤစိၤဒီးတုၤလၢဟီၣ်ခိၣ်ကတၢၢ်န့ၣ်လီၤ. မ်ယွၤဆိၣ်ဂ့ၤက့ၤ ယွၤအပှၤမုၣ်ကိးဂၤဒဲးထူထူတီတီ လၢတဂီၤညါအံၤ, ကစၢ်ယွၤအတၢ်ကတိၤတၢ်ဒီးပှၤအဖီခိၣ်, မ်ပကပျၢၢ်ဘၣ်ယွၤလၢအမူဝဲတဂၤဒ်အမ့ၢ်ဒၣ် အံၤမၤနူၤအ့လး ဒ်အ့ဘ့န့စၢ်, ဒ်ဟ့ၣ်ဒၣ်လၢပသးသမူအတၢ်လဲၤ တုၤဒၣ်လဲာ်လၢပတၢ်ဟ့ၣ်ခီဆူညါန့ၣ်တက့ၢ်.